ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 18 သီ 2020 ဒီးပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 109 အဆၢဖိ 1 ပလၢ 31 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နကဟုကယာ်ပှၤ, နဒုးသးခုပှၤ, နဒုးမၤနၢၤပှၤလၢတၢ်အိၣ်မူတၢ်ကီတၢ်ခဲသ့ၣ်တဖၣ်အပူၤအဃိသတးဒီး ပစံးဘျုးနၤလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤ, ခွဲးသူၣ်ခွဲးပျီပသး, လူလီၤနသးမုာ်စီဆှံ, ပကနၢ်ပၢၢ်နၢ်ဘှါ, ပကဘၣ်တၢ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ် လၢယွၤကလုၢ်ကထါတၢ်မ့ၢ်တၢ်တီအပူၤ ကသ့ဒၣ်ဝဲကွၢ်လီၤက့ၤပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလီၢ်တပူၤလၢ်လၢ် လဲၤက့ၤဖံးမၤအီၣ်အီ ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤဆၢက့ၤပှၤ လၢနဖိယ့ၣ်ၡူးခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ ယူၢ် 109 အဆၢဖိ 1 ပလၢ 31 အတၢ်ဂ့ၢ်မိၢ်ပှၢ်, ဒ်ခ့ခါကျိာ်န့ၣ်စံးဝဲဒၣ်လၢပှၤကညီအတၢ်ပာ် တၢ်ကမၣ်လၢတၢ်ကိၢ်တၢ်ဂီၤအပူၤ, အခီပညီန့ၣ် အါတက့ၢ်န့ၣ် တၢ်ကိၢ်တၢ်ဂီၤမ့ၢ်ဘၣ်ပှၤဒီး အဝဲပပာ်ဒ့ၣ်ပာ်ကမၣ်တၢ်အံၤန့ၣ်လီၤ. အဝဲနီၤလီၤဝဲဒၣ်တၢတမံၤန့ၣ် မ့ၢ်ဝဲဒၣ် ပှၤကွဲးထါတၢ်ကဒူးကဒ့ၣ် ပာ်တၢ်ကမၣ်, အဝဲအဆၢဖိ 1 ပလၢ 5 လီၤ. အဝဲခ့ခါကျိာ်နီၤလီၤဝဲဒၣ်. တၢ်နီၤဖးခံခါတခါန့ၣ် တၢ်ခါလီၤတၢ်ဆိၣ်အၢလၢပှၤကွဲးထါအဒုၣ်အဒါအဖီခိၣ်, အခီပညီန့ၣ်န့ၣ် အဝဲဒၣ်တဘၣ်အသးဒီးအဒုၣ်အဒါသ့ၣ်တဖၣ်အဃိသတးဒီး အဝဲခါလီၤဝဲဒၣ်တၢ်ဆိၣ်အၢ လၢဒုၣ်ဒါအဖီခိၣ်န့ၣ်လီၤ. အဝဲအဆၢဖိ 6 ပတုၤလၢ 19 လီၤ. ဒီးတၢ်နီၤဖးသၢမံၤတမံၤန့ၣ်မ့ၢ်ဝဲဒၣ် တၢ်ထုကဖၣ်လၢတၢ်မၤစၢၤအဂီၢ်အံၤန့ၣ်လီၤ. အဝဲဒ်ခ့ခါကျိာ်အဝဲနီၤလီၤဝဲ ထါတယုၢ်အံၤန့ၣ်လီၤ. အဲကလံးကျိာ်န့ၣ်စံးဝဲဒၣ်လၢ a Psalms of Anathema, anathema န့ၣ် defeat န့ၣ်လီၤ. အခီပညီန့ၣ် တၢ်အရှုံး strong feelings of hurts အဝဲန့ၣ်န့ၣ် ပရှုံးဒီးအခီပညီန့ၣ် ပတူၢ်ဘၣ်တၢ်သူၣ်တမုာ်သးတမုာ်ဒိၣ်ဒိၣ်အါအါအံၤန့ၣ်လီၤ. လၢ Harper Study Bible န့ၣ် အဝဲတဲဒၣ်လၢ နီၤဖးလီၤဝဲဒၣ်လၢ the cry for help တၢ်ကိးထီၣ်လၢတၢ်မၤစၢၤအဂီၢ် the imprecation, imprecation စ့ၢ်ကီးန့ၣ် call down curse or evil အဝဲန့ၣ်ဒ်သိးဒီးကစၢ်ယွၤကစံၣ်ညီၣ်ဆၢက့ၤတၢ် ကစၢ်ယွၤကမၤအၢက့ၤတၢ်အံၤန့ၣ်လီၤ. ဒီးသၢမံၤတမံၤတဲဒၣ် the cry for help continue အဝဲန့ၣ်န့ၣ် တၢ်ကိးထီၣ်လၢတၢ်မၤစၢၤအဂီၢ်န့ၣ် ဘၣ်တၢ်ပာ်ဖျါကဒီးအီၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ်ဒီး ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်တတီတၢ်အဲၣ်ကဲဒုၣ်ဒါ အခီပညီန့ၣ်န့ၣ် ပှၤလၢအတတီတလိၤအဂီၢ်န့ၣ်န့ၣ် ပမ့ၢ်အိၣ်ဒီးတၢ်အဲၣ်တၢ်ကွံဘၣ်ဆၣ်က့န့ၣ်ဒီး ပတၢ်အဲၣ်စ့ၢ်န့ၣ် အဝဲသ့ၣ်ဒုးကဲထီၣ်ဝဲလၢ ပဒုၣ်ပဒါလီၤ. တတီတၢ်အဲၣ် ကဲဒုၣ်ဒါလီၤ. အခီပညီန့ၣ် ပှၤဒီတၢ်အဲၣ်တီဆံဂၤန့ၣ်န့ၣ် ပာ်အဲၣ်တီလိာ်သး အဲၣ်လိာ်သး ဘၣ်ဆၣ်က့တုၤမ့ၢ်တၢ်တတီလိာ်သးအိၣ်ထီၣ်န့ၣ်ဒီး အဝဲကဲက့ၤဝဲဒၣ်အဒုၣ်အဒါန့ၣ်လီၤ. မၤစၢၤနဘျုးပတြၢၤအါ အဃိသတးန့ၣ်ဒီး ပဘၣ်ကိးထီၣ်ကစၢ်ယွၤ ဒီးကစၢ်ယွၤကမၤစၢၤပှၤ ဒီးကစၢ်ယွၤအဘျုး ဒီးပဘၣ်ပတြၢၤက့ၤအီၤအါအါအံၤန့ၣ်လီၤ. တတီတၢ်အဲၣ်ကဲဒုၣ်ဒါ မၤစၢၤနဘျုးပတြၢၤအါအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 4 လီၤ. အဆၢဖိ 4 န့ၣ်စံးဝဲဒၣ်, လၢယတၢ်အဲၣ်အဂီၢ်န့ၣ် ကဲထီၣ်လၢယဒုၣ်ယဒါဘၣ်ဆၣ်ဒီး ယဟ့ၣ်လီၤယသးလၢတၢ်ဘါထုကဖၣ်လီၤ. လၢတၢ်အဲၣ်ကစၢ်ယွၤအပူၤန့ၣ်ဒီး စီၤယိၤဘးအနီၢ်ကစၢ်ဒၣ်ဝဲဒၣ်လဲာ်န့ၣ်န့ၣ် အဝဲကစၢ်ယွၤဒုးဘၣ်အီၤလၢတၢ်ဆူးတၢ်ဆါသ့ၣ်တဖၣ် အဃိသတးန့ၣ် တၢ်အဲၣ်န့ၣ်န့ၣ် ကဲထီၣ်က့ၤတၢ်လၢအမၤဆူးမၤဆါပှၤ လၢယတၢ်အဲၣ်အဂီၢ်န့ၣ် ကဲထီၣ်လၢယဒုၣ်ယဒါလီၤ. အခီပညီန့ၣ်န့ၣ် ပပာ်တၢ်အဲၣ်တၢ်ကွံလၢပှၤဂၤအဖီခိၣ် ဘၣ်ဆၣ်ပှၤဂၤန့ၣ် တတီဒီးပှၤဒီး အဝဲကဲထီၣ်က့ၤတၢ်အုၣ်တၢ်ပဒုၣ်ပဒါလီၤ. ဘၣ်ဆၣ်ဒီးယဟ့ၣ်လီၤယသးလၢတၢ်ဘါထုကဖၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် တၢ်တတီတလိၤ တၢ်မၤဆၢက့ၤတၢ်ဂ့ၤလၢတၢ်အၢမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပဘၣ်လဲၤတၢ်ဆူဒၣ်တၢ်ထုကဖၣ်လီၤ. ဒီးကစၢ်ယွၤကဟ့ၣ်ကၣ်က့ၤ တၢ်လၢပဒုၣ်ပဒါသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လၢပတၢ်အဲၣ်အလီၢ်န့ၣ်န့ၣ် အခီပညီန့ၣ်န့ၣ် လၢပတၢ်အဲၣ်တၢ်ကွံအလီၢ်န့ၣ်န့ၣ် တၢ်မၤအၢမၤနးပှၤန့ၣ်အိၣ်ထီၣ်ဝဲ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုန့ၣ် ဘါထုကဖၣ်, ပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ပှၤလၢအဒဲနဘီၣ်တထွဲတခီန့ၣ် အခီပညီန့ၣ် ဟ့ၣ်အီၤစ့ၢ်ကီးလၢအဂၤတခီတက့ၢ်. အဃိသတးလၢပတၢ်အဲၣ်တၢ်ကွံ လၢပတၢ်ဆီၣ်လီၤသူၣ်ဆီၣ်လီၤသး လၢပတၢ်မၤဆၢက့ၤတၢ်အၢလၢတၢ်ဂ့ၤအပူၤန့ၣ်န့ၣ် အဝဲန့ၣ်န့ၣ် ပဒုၣ်ပဒါသ့ၣ်တဖၣ်န့ၣ် မၤနၢၤပှၤ လၢတၢ်အဲၣ်အလီၢ်န့ၣ်န့ၣ် ကဲထီၣ်က့ၤတၢ်ကီတၢ်ခဲ တၢ်နးတၢ်ဖှီၣ်လၢတၢ်ဒိကနၣ်အပူၤန့ၣ်န့ၣ် ပှၤမၤတရီတပါပှၤ ပှၤဟ့ၣ်ပှၤလၢတၢ်သိၣ်တၢ်သီ လၢအတဂ့ၤအတဘၣ်သ့ၣ်တဖၣ်, ဒီးပအဲၣ်တၢ်မၤလိမၤဒိး ပှၤသိၣ်လိပှၤ လၢတၢ်တဂ့ၤတဘၣ်သ့ၣ်တဖၣ်, ဒီးအဝဲန့ၣ် ကဲထီၣ်က့ၤတၢ်အိၣ်မူအတၢ်လီၤဃံၤ လၢပဂီၢ်အံၤန့ၣ်လီၤ. လၢတၢ်ဒိကနၣ်အလီၢ်န့ၣ်န့ၣ် တၢ်သိၣ်ကမၣ် ပှၤကၠိဖိယဲန့ၣ်န့ၣ် ထီၣ်ကၠိလီၤ ဒိကနၣ်လီၤ. ပှၤသိၣ်လိနၤလၢ socialist စနစ် communist စနစ် စဲန့ၣ် ကစၢ်ယွၤတအိၣ် တၢ်တအိၣ်စဲန့ၣ် အဝဲစဲန့ၣ် ပဒိကနၣ်တၢ် ပမၤလိတၢ်ဒီးအဝဲပှၤသိၣ်လိကမၣ်ပှၤ လၢတၢ်ဂ့ၤအဂီၢ်န့ၣ် တၢ်ဟ့ၣ်ဆၢက့ၤပှၤလၢတၢ်အၢ လၢတၢ်သးသူထံအလီၢ်န့ၣ် ပှၤဟ့ၣ်ပှၤလၢတၢ်ခးထံ တၢ်ဆံၣ်ထံ ပကစၢ်သးဘိယ့ၣ်ၡူးခရံာ် တၢ်သူသးလၢထံန့ၣ်ဒီး အဝဲန့ၣ်ပှၤဟ့ၣ်လီၤလၢတၢ်ဆံၣ်ထံ ဘၣ်ဆၣ်ဒီးကစၢ်ယွၤန့ၣ်န့ၣ် သ့ၣ်ညါတၢ်ခဲလၢာ် ဒီးအဝဲဒၣ်ကမၤစၢၤပှၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် လီတၢ်တတီ တၢ်အၢပှၤ ဒုၣ်ဒါတရံး ထီဒါယၤအံၤန့ၣ်လီၤ. အဃိသတးပတၢ်အိၣ်မူန့ၣ်န့ၣ် ပှၤလၢအလီတၢ်, ပှၤလၢအတတီ, ပှၤလၢအမၤတၢ်အၢ, အဝဲဒုၣ်ဒါယဲန့ၣ် ဝးတရံးထီဒါ, အိၣ်ထီဒါပှၤအံၤန့ၣ်လီၤ. အဃိသတးန့ၣ်ဒီး စီၤပ့းတရူး အဝဲတဲဒၣ်လၢ ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ် သုဒုၣ်သုဒါ မုၣ်ကီၤလံၢ်ဟးဝ့ၤဝီၤဃု ပှၤလၢအကယူၢ်လီၤဝဲအံၤန့ၣ်လီၤ. အဃိသတးန့ၣ် လီတၢ်တတီ တၢ်အၢပှၤ, ပှၤလၢအမၤတၢ်အၢစဲန့ၣ်လီၤ. ဒုၣ်ဒါတရံးထီဒါယၤအံၤန့ၣ်လီၤ. အဝဲအဆၢဖိ 1 ပတုၤလၢ 5 လီၤ. စီၤဒၤဝံးအထါလၢတၢ်အခိၣ်အဂီၢ်, အဝဲန့ၣ်မ့ၢ်ထါအခိၣ်တီဒ်ဖုမ့ၢ်စံးကွဲးဝဲလီၤ. အဆၢဖိ 1 ပတုၤလၢ 5 န့ၣ် စံးဝဲဒၣ် အိၣ်ဘီၣ်ကလာ်တက့ၢ်, တၢ်စံးထီၣ်ပတြၢၤအကစၢ်ဧၢ. အခီပညီန့ၣ်န့ၣ် တၢ်အၢတၢ်သီကအိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပှၤလၢပဘၣ်စံးထီၣ်ပတြၢၤန့ၣ်မ့ၢ်ဒၣ် ကစၢ်ယွၤလီၤ. အဂ့ၢ်ဒ်အံၤ, ပှၤတီတလိၤအထးခိၣ် ဒီးပှၤလီတၢ်အထးခိၣ်န့ၣ် အဲၣ်ထီၣ်အသးလၢယလိၤလီၤ. အခီပညီန့ၣ် တၢ်အၢတၢ်သီစဲန့ၣ်န့ၣ် အခီပညီန့ၣ် ကတိၤအၢကတိၤသီပှၤအကလုာ်ကလုာ်မျိုးမျိုးလီၤ. ထးခိၣ်အၢသီစဲန့ၣ် အဃိသတးန့ၣ်န့ၣ်ဒီး အဲၣ်ထီၣ်အသးလၢယလိၤလီၤ. ကတိၤထီဒါယၤလၢအပျ့ၤကဘျံးကဘျၣ်လီၤ. အိၣ်ဝးတရံးယၤလၢတၢ်သးဟ့တၢ်ကတိၤ, ဒီးတၢ်ဒုးတၢ်ယၤကလီကလီလီၤ. အခီပညီန့ၣ်န့ၣ် ပှၤကကတိၤအၢနၤ, ဒီးပှၤကမၤအၢမၤသီနၤ, ဒ်သိးပှၤအံၣ်စရ့လးဖိစဲဒိၣ်ထီၣ်အါထီၣ် လၢကီၢ်အဲၤကူပတူးပူၤ ခဲအံၤခါဆၢထၢၣ် ပှၤမၢဆူၣ်အီၤ, ဒီးပှၤကတိၤဆါအသး, ဒီးပှၤအ့ၣ်လိာ်ဖးခူဆိၣ်အီၤထုအီၤတၢ်သ့ၣ်တဖၣ်အံၤ, ဒီးအဝဲန့ၣ်န့ၣ် ဒီးတၢ်ဒုးတၢ်ယၤ လၢအခီပညီန့ၣ် ကမၤအၢမၤနးနၤကလီကလီလီၤ. ပှၤမၢအဝဲသ့ၣ်တဖၣ်န့ၣ် မၤတၢ်ဘၣ်ဟ့ၣ်ထီၣ် အခီပညီန့ၣ်န့ၣ် တၢ်မၤအစၢဆံစး, အခီပညီအဝဲသ့ၣ်မ့ၢ်မၤအအိၣ်ခဲ, 1000 န့ၣ်န့ၣ် လၢခံန့ၣ် ပှၤမၢအမါအါထီၣ် 20,000, ဒီးပှၤဟ့ၣ်အီၤလီၢ်ဧိၤဒံးဧိၤလၢကမၤတၢ်အဂီၢ် လၢခံန့ၣ် ပှၤတဟ့ၣ်အီၤလီၢ်ဧိၤဒံးဧိၤ အဝဲသ့ၣ်ဘၣ်ချုးဒၣ်အတၢ်. အဃိသတးန့ၣ်န့ၣ်ဒီး တၢ်အၢတၢ်သီတၢ်ဒုးတၢ်ယၤကလီကလီလီၤ. အဆၢဖိ 4 အံၤန့ၣ် လၢယတၢ်အဲၣ်အဂီၢ်န့ၣ် ကဲထီၣ်လၢယဒုၣ်ယဒါ အဃိသတးန့ၣ်ဒီး ပအဲၣ်တၢ်ကွံတၢ် ဒီးပသူၣ်အိၣ်သးအိၣ်တၢ် ပမၤစၢၤတၢ်, တၢ်လၢညါကီးကလးသူ 5 န့ၣ်န့ၣ် ဟဲဒီးမၤတၢ်လၢပှၤကညီ အတၢ်ဖံးတၢ်မၤအလီၢ်လီၤ. ကလးသူမ့ၢ်အဲၣ်ဒိးမိၢ်ဟဲသးဒီး အခီပညီန့ၣ်န့ၣ် ဃ့အီၣ်ဒၣ်ဒီးနဟ့ၣ်လီၤဒီတကၠီၤညါ, ကလးသူအံၤန့ၣ် အီၣ်မိၢ်ဟဲသးအီထံဒီး ဆူၣ်တိၢ်ဆူၣ်စ့ ဒီးလၢခံန့ၣ် ကလးသူအံၤန့ၣ် ဟ့ၣ်က့ၤနၤလၢစ့အအ့ၣ်ဒီးလၢခံန့ၣ်န့ၣ် ကလးသူန့ၣ် သ့နစံၣ်နဃီယဲန့ၣ် ပဘၣ်လဲၤခီဖျိတၢ်ဒ်န့ၣ်အသိးဒီး ကဲထီၣ်က့ၤ မြေရှင် အရင်းရှင် ယဲန့ၣ်နီၤ. အဝဲသ့ၣ်န့ၣ် နအဲၣ်အီၤကွံအီၤ နသူၣ်အိၣ်သးအိၣ်အီၤ နကဟုကယာ်အီၤ ဒီးလၢတၢ်န့ၣ်အဖီခိၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကျဲၤက့ၤအတၢ်အိၣ်မူ ဒီးကဲထီၣ်က့ၤနဒုၣ်နဒါလၢအမၤနၢၤနၤ ဒီးမၤန့ၢ်နစုလီၢ်ခီၣ်ခိၣ်ယဲန့ၣ်နီၤ. အဃိသတးန့ၣ် လၢယတၢ်အဲၣ်အဂီၢ်န့ၣ် ကဲထီၣ်လၢယဒုၣ်ယဒါ ဘၣ်ဆၣ်ဒီးယဟ့ၣ်လီၤယသးလၢတၢ်ဘါထုကဖၣ်လီၤ. ဒီးပာ်တၢ်အၢလၢယလိၤလၢတၢ်ဂ့ၤအဂီၢ်, တၢ်ဂ့ၤအဂီၢ်, တၢ်အဲၣ်အဂီၢ်န့ၣ် ကဲထီၣ်ဒုၣ်ဒါ, လၢတၢ်ဂ့ၤအဂီၢ်န့ၣ် ကဲထီၣ်က့ၤတၢ်အၢ, ဒီးတၢ်သးဟ့လၢယတၢ်အဲၣ်အလီၢ်လီၤ. အခီပညီန့ၣ်န့ၣ် ဒုၣ်ဒါ ဒီးတၢ်သးဟ့ ဒီးတၢ်အၢ ဘၣ်တၢ်ဟ့ၣ်ဆၢက့ၤပှၤလၢ အခီပညီန့ၣ် တၢ်ဂ့ၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်အိၣ်ဝးတရံးပှၤအကလုာ်ကလုာ်မျိုးမျိုး လၢကမၤလီၤဃံၤနၤ, အခီပညီန့ၣ် ကမၤလီၤဘျၢနၤ, ကမၤလီၤအုၣ်နၤ, ကဆီၣ်တံၢ်နၤ, အခီပညီန့ၣ်န့ၣ် တၢ်အိၣ်အၢအိၣ်အကလုာ်ကလုာ်မျိုးမျိုး အဃိသတးန့ၣ်န့ၣ်ဒီး အိၣ်ဒၣ်ပဘၣ်ဃ့ထီၣ်တၢ်လၢကစၢ်ယွၤ, လၢကစၢ်ယွၤကမၤစၢၤပှၤအံၤန့ၣ် အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် တၢ်ဘျုးဆိၣ်ဂ့ၤတသ့ၣ်ညါ အခီပညီန့ၣ်ဒီး အဝဲသ့ၣ်တဖၣ်န့ၣ် ပှၤအၢပှၤသီဆၢန့ၣ် တၢ်ဘျုးတၢ်ဆိၣ်ဂ့ၤန့ၣ် တသ့ၣ်ညါဘၣ်. ဒီးအဲၣ်ဒိး အဲၣ်ဒိးဝဲဒၣ်ဒီးတၢ်ဆိၣ်အၢလီၤ. တၢ်ဆိၣ်ဂ့ၤအကျဲန့ၣ် တသ့ၣ်ညါ အဲၣ်ဒိးဆိၣ်အၢ ယွၤဒုၣ်ဒါ အဃိသတးန့ၣ်န့ၣ်ဒီး အဲၣ်ဒိးဝဲလၢတၢ်ဆိၣ်အၢ အဝဲသ့ၣ်န့ၣ် ပှၤဆၢတသ့ၣ်ညါတၢ်ဘျုးတၢ်ဖှိၣ်ဘၣ်. အိၣ်ဒၣ်အဲၣ်ဒိးမၤနၢၤမၤကျံၤ မၤနးမၤဖှီၣ် မၤကီမၤခဲတၢ်ဒီး အဝဲန့ၣ်မ့ၢ်ဒၣ် အဝဲသ့ၣ်အဲၣ်ဒိးဝဲဒၣ် တၢ်ဆိၣ်အၢလၢကဘၣ်ဝဲဒၣ်သ့ၣ်တဖၣ် ဒီးအဲၣ်ဒိးဆိၣ်အၢ ဒီးအဝဲသ့ၣ်န့ၣ်မ့ၢ်ဒၣ်ယွၤအဒုၣ်အဒါသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 6 ပလၢ 20 လီၤ. အဆၢဖိ 6 ပလၢ 20 န့ၣ်စံးဝဲဒၣ် ပာ်ပှၤတတီတလိၤလၢအဖီခိၣ်တက့ၢ်. အခီပညီန့ၣ် ပှၤလၢအမၤအၢမၤနးတၢ်တဖၣ်အဂီၢ်န့ၣ်န့ၣ် အဝဲကစၢ်ယွၤကပာ်ပှၤတတီတလိၤသ့ၣ်တဖၣ်လၢအဖီခိၣ် ဒီးမ်တၢ်အဒုၣ်အဒါဆၢထၢၣ်လၢအစုထွဲတက့ၢ်. ပှၤတတီတလိၤအဆဲဆဲဒီး အဝဲကမၤနၢၤလီၤအသးန့ၣ်လီၤ. တုၤဘၣ်တၢ်စံၣ်ညီၣ်ဒီးမ်အပာ်အီၤလၢပှၤတတီတလိၤတက့ၢ်. ဒီးမ်အတၢ်ထုကဖၣ်ကဲထီၣ်တၢ်ဒဲးဘးတက့ၢ်. မ်အနံၣ်အသီအိၣ်စှၤဝဲတက့ၢ်. မ်ပှၤဂၤထီၣ်ဘးအကွၢ်တၢ်အလီၢ်တက့ၢ်. အဝဲအံၤန့ၣ်န့ၣ် အိၣ်ဒၣ် curse အတၢ်ကတိၤယဲ တၢ်ဆိၣ်အၢအတၢ်ကတိၤယဲန့ၣ်န့ၣ် အဝဲခဲလၢာ်ခဲဆ့န့ၣ်န့ၣ် အခီပညီန့ၣ် ပှၤပာ်အီၤပှၤတတီတလိၤ, မ်ပှၤပာ်အီၤလၢပှၤတတီတလိၤ, မ်အတၢ်ထုကဖၣ်န့ၣ် ကဲထီၣ်တၢ်ဒဲးဘး, မ်အနံၣ်အသီစှၤဝဲ, မ်ပှၤဂၤထီၣ်ဘးအကွၢ်တၢ်အလီၢ်တက့ၢ်. မ်အဖိတဖၣ်ကဲထီၣ်ပှၤဖိၣ်ဃဲဒီးအမါလၢပှၤမုၣ်ကမဲတက့ၢ်. မ်အဖိတဖၣ်ဟးဝ့ၤဝီၤတၢ် ဒီးဃ့အီၣ်တၢ် ဒီးဃုတၢ်လၢအလီၢ်အိၣ်သယုၢ်အပူၤတက့ၢ်. အဝဲအံၤန့ၣ်န့ၣ် ပှၤကွဲးထါန့ၣ် အဝဲဒၣ်အဲၣ်ဒိးဝဲဒၣ်လၢကစၢ်ယွၤ အခီပညီန့ၣ် curse အတၢ်ဆိၣ်အၢကလီၤဘၣ်လၢ ဒုၣ်ဒါယဲန့ၣ် ဘၣ်မနုၤဒုၣ်ဒါန့ၣ် နဟ့ၣ်အီၤတၢ်အဲၣ်အီၤတသ့ၣ်ညါအီၤ, အခီပညီ နဟ့ၣ်အီၤတၢ်သးကညီၤအီၤတသ့ၣ်ညါအီၤ, အဃိသတးအဲၣ်ဒိး တၢ်ဂ့ၤအီၤတသ့ၣ်ညါ, တၢ်အဲၣ်အီၤတသ့ၣ်ညါ အဃိသတးန့ၣ်န့ၣ်ဒီး အဝဲဒၣ်ဃ့ဘါထုကဖၣ်တၢ် ဒ်သိးဒီးတၢ်အၢတၢ်သီသ့ၣ်တဖၣ်ကတုၤအိၣ်, မ်အဖိတဖၣ်ဟးဝ့ၤဂီၤဃ့အီၤတၢ်, ဒီးဃုတၢ်လၢအလီၢ်အိၣ်သယုၢ်ပူၤတက့ၢ်. အလီၢ်အိၣ်သယုၢ်ပူၤန့ၣ် နလဲၤဃုတၢ်မနုၤကဘၣ်လဲၣ်, တၢ်မနုၤမးတဖၣ်အိၣ်ဒၣ် နဟးဝ့ၤဂီၤဒီးနလီၤမၢ်တၢ်ဖဲန့ၣ်လီၤ. အဆၢဖိ 11, မ်ကမၣ်အကစၢ်, အခီပညီအဒ့ၣ်ကမၣ်အကစၢ်န့ၣ်လီၤ. မၤန့ၢ်က့ၤအတၢ်အိၣ်ဒီးအီၤခဲလၢာ်တက့ၢ်. ဒီးမ်ပှၤတခီဘီဂုာ်န့ၢ်အတၢ်မၤတက့ၢ်. မ်ပှၤမၤဘျုးမၤဖှိၣ်အီၤသုတအိၣ်တဂ့ၤ. အခီပညီန့ၣ်န့ၣ် ပဟ့ၣ်အီၤလၢတၢ်အဲၣ်အံၤ တသ့ၣ်ညါတၢ်, ပဟ့ၣ်အီၤလၢတၢ်ဘျုးတၢ်ဖှိၣ်အံၤ တသ့ၣ်ညါတၢ်ဘျုးတၢ်ဖှိၣ်, ပဟ့ၣ်အီၤလၢတၢ်ဂ့ၤ တသ့ၣ်ညါတၢ်ဂ့ၤအဃိသတးန့ၣ် ပှၤမၤဘျုးမၤဖှိၣ်အီၤ အသုတအိၣ်တဂ့ၤ. ဒီးမ်ပှၤသးကညီၤအဖိဖိၣ်ဃဲန့ၣ် အသုတအိၣ်တဂ့ၤ. မ်အစၢၤအသွဲၣ်န့ၣ် ဘၣ်တၢ်ဒီၣ်တဲာ်ကွံာ်အီၤတက့ၢ်. မ်အမံၤဘၣ်တၢ်တြူာ်ကွံာ်အီၤ လၢပှၤလၢခံလၢလာ်အစိၤအကျါတက့ၢ်. မ်ယွၤသ့ၣ်နီၣ်ထီၣ်က့ၤအပၢ်တဖၣ်အတၢ်အၢတက့ၢ်. အခီပညီန့ၣ် တမ့ၢ်ထဲလၢအဝဲသ့ၣ်အစိၤအဆၢကတီၢ်, မ့ၢ်ခီန့ၣ် အပၢ်အစိၤအဆၢကတီၢ်အတၢ်အၢသ့ၣ်တဖၣ်စ့ၢ်ကီးန့ၣ် မ်ကစၢ်ယွၤကသ့ၣ်နီၣ်ထီၣ်က့ၤတက့ၢ်. ဒီးမ်အမိၢ်အတၢ်ဒဲးဘး သုတဘၣ်တၢ်တြူာ်ကွံာ်အီၤတဂ့ၤ. မ်အအိၣ်လၢယွၤအမဲာ်ညါတထံၣ်ဃီ ဒ်သိးအကဒီၣ်တဲာ်ကွံာ်အတၢ်သ့ၣ်နီၣ်ထီၣ်က့ၤလၢဟီၣ်ခိၣ်ချၢတက့ၢ်. အဝဲစဲန့ၣ် ဒုၣ်ဒါယဲန့ၣ်န့ၣ် အဝဲကစၢ်ယွၤကစံၣ်ညီၣ်အဝဲသ့ၣ်တဖၣ်. အဆၢဖိ 16 န့ၣ် အဂ့ၢ်ဒ်အံၤ, တသ့ၣ်နီၣ်ထီၣ်မၤတၢ်ဘျုးတၢ်ဖှိၣ်ဘၣ်, ဒီးမၤအၢပှၤဘၣ်နးဘၣ်ဖှီၣ်, ဒီးပှၤဖှီၣ်ဖိယာ်ဖိ, ဒီးပှၤသူၣ်ကၢ်သးလီၤန့ၣ်လီၤ. ဒ်သိးအကမၣ်သံအီၤလီၤ. အဲၣ်ဒိးဝဲလၢတၢ်ဆိၣ်အၢ ဒီးန့ၢ်ဘၣ်ကဒါက့ၤအီၤလီၤ. အဃိသတး ပှၤတဆၢန့ၣ် တၢ်ဂ့ၤတသ့ၣ်ညါအီၤ, အဲၣ်ဒိးဒၣ်တၢ်ဆိၣ်အၢဒီးန့ၢ်ဘၣ်က့ၤဝဲဒၣ်တၢ်ဆိၣ်အၢအံၤန့ၣ်လီၤ. တဘၣ်ဘၣ်အသးလၢတၢ်ဆိၣ်ဂ့ၤဘၣ်ဒီးယံၤဝဲဒီးအီၤလီၤ. ဒီးသိးတၢ်ဆိၣ်အၢဒ်ဆ့တဘ့ၣ်အသိး, ဒီးအဝဲန့ၣ်ဟဲနုာ်လၢအဟၢဖၢပူၤဒ်ထံအသိး, အဃိသတးန့ၣ် တၢ်ဆိၣ်အၢဆဲန့ၣ် ကလီၤဘၣ်လၢအကူအသိးအတၢ်အိၣ်ဖျါ အနီၢ်ခိပူၤဒီးအခီပညီန့ၣ် လၢအသူၣ်ကံၢ်သးလဲပူၤန့ၣ် ကနုာ်လီၤဒ်ထံအသိးန့ၣ်, ဒီးလၢအဃံပူၤဒ်သိအသိးန့ၣ်လီၤ. အခီပညီန့ၣ် လၢအဃံပူၤစ့ၢ်ကီးန့ၣ်ဒီး ကဘၣ် အခီပညီန့ၣ် ကဘၣ်တၢ်ကီတၢ်ခဲန့ၣ်လီၤ. မ်အကဲထီၣ်လၢအဂီၢ်ဒ်ယၢ်လၢအကၤဝဲအသိး, ဒီးဒ်အယီၢ်တကိးလၢအကံၢ်တူာ်အယီၢ်ဒ့တထံၣ်ဃီအသိးန့ၣ်တက့ၢ်. မ်တၢ်န့ၣ်ကဲထီၣ်ပှၤထီဒါယၤ ပှၤလၢအစံးအၢယသးတဖၣ်အဘူးအလဲ လၢယွၤအစုပူၤန့ၣ်တက့ၢ်. အဃိသတးန့ၣ်န့ၣ်ဒီး အဝဲအံၤန့ၣ်မ့ၢ်ဒၣ် ပှၤအၢပှၤသီသ့ၣ်တဖၣ်လၢအတသ့ၣ်ညါတၢ်ဂ့ၤ, ဒီးတၢ်အဲၣ်တၢ်ကွံတၢ်သူၣ်ကညီၤသးကညီၤဒီးတၢ်ဘျုးတၢ်ဖှိၣ်ဆဲန့ၣ်န့ၣ် အဝဲအံၤန့ၣ်န့ၣ် မ်အဝဲဒၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤ တၢ်ဝဲအံၤဆဲအဘူးအလဲ လၢကစၢ်ယွၤအစုပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. အဃိသတးန့ၣ်ဒီး ပမ့ၢ်တသ့ၣ်ညါက့ၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဂ့ၤတၢ်ဝါ လၢအဘၣ်ပှၤအံၤန့ၣ်န့ၣ် အဝဲပှၤကွဲးထါန့ၣ် အဝဲဘါထုကဖၣ်တၢ်, ဒီးအဝဲဒၣ်ဃ့ဝဲဒၣ်လၢကစၢ်ယွၤ ကဟ့ၣ်သါက့ၤအီၤတၢ်သ့ၣ်တဖၣ် လၢပှၤလၢတသ့ၣ်ညါတၢ်ဘျုးတၢ်ဖှိၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ခီၣ်ညၣ်ကနိး သးဆဲးနး အခီပညီန့ၣ်န့ၣ် အခီၣ် ဒီးကနိးအဖံးအညၣ်ယဲန့ၣ် ကနိးအသးအီၤန့ၣ် ဘၣ်ဆဲးလၢနး, အဃိသတးပမၤထါဒီးပစံး ခီၣ်ညၣ်ကနိးသးဆဲးနး ဒုၣ်ဒါမဲာ်ဆှးသးခုမးအံၤန့ၣ်လီၤ. အဝဲန့ၣ်ဒုၣ်ဒါကဒိးန့ၢ်ဘၣ်က့ၤတၢ်မဲာ်ဆှး, ဒီးအဝဲန့ၣ်န့ၣ် အခီပညီပှၤလၢပှၤကွဲးထါတဂၤအံၤန့ၣ် ကအိၣ်က့ၤဒီးတၢ်သူၣ်ခုသးခုလၢကစၢ်ယွၤအပူၤန့ၣ်လီၤ. အဆၢဖိ 21 ပလၢ 31 လီၤ. ဒီးနဲဒၣ်ယွၤကစၢ်ဧၢ, မၤတၢ်လၢယဂီၢ်လၢနမံၤအဃိန့ၣ်တက့ၢ်. မ့ၢ်နဘျုးနဖှိၣ်ဂ့ၤဝဲ, ဒီးမၤပူၤမၤဖျဲးယၤတက့ၢ်. အဂ့ၢ်ဒ်အံၤ, ယဲဒၣ်အံၤ ယမ့ၢ်ပှၤဘၣ်နးဘၣ်ဖှီၣ်, ဒီးပှၤဖှီၣ်ဖိယာ်ဖိ, ဒီးယသးဘၣ်ဆဲးလၢယပူၤလီၤ. အခီပညီန့ၣ် နမ့ၢ်ဖးဆူမဲာ်ညါန့ၣ် အခီၣ်လ့ၢ်ခိၣ်ကနိးဝဲဒီးယညၣ်န့ၣ် ဃဲၤဝဲလီၤ. ဒီးအဃိသတးန့ၣ်န့ၣ်ဒီး လၢပှၤတသ့ၣ်ညါတၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံတၢ်မၤဂ့ၤဆၢအဂီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ကမၤအၢမၤနးနီၤ ပှၤအတီအလိၤသ့ၣ်တဖၣ်, မ့မ့ၢ်ယဲဒၣ်အံၤ ယမ့ၢ်ပှၤဘၣ်နးဘၣ်ဖှီၣ် ဒီးပှၤဖှီၣ်ဖိယာ်ဖိ ဒီးယသးဘၣ်ဆဲးလၢယပူၤလီၤ. အခီပညီန့ၣ်န့ၣ် ပ ယီၤမုၢ်မဆါပှၤတဲ မခံစားနိုင်ဘူးနီၤ. အဃိသတးန့ၣ် သးအ့ဂံၢ်နီၤ, သုးခိၣ်သးဂီၤနီၤ, မဲာ်ထံမဲာ်နိတၢ် ယသးဘၣ်ဆဲးလၢယပုၢ်လီၤ. ယဘၣ်လဲၤတၢ်ဒ်တၢ်ကဒုလၢအမၤထီထီၣ်အသးအဖၢမုၢ်အသိးန့ၣ်လီၤ. အဝဲမုၢ်ဃ့ၢ်လီၤအတၢ်ကဒုန့ၣ် အဝဲန့ၣ်န့ၣ် အတၢ်ကဒုန့ၣ်ထီဝဲလီၤ. ဖးဖီမုၢ်အတၢ်ကဒုအသိးန့ၣ်လီၤ. ယဘၣ်တၢ်ဟီထီၣ်ကွံာ်ယၤဒ်ဒွဲၣ်အါဘၣ်အသိးန့ၣ်လီၤ. ယခီၣ်လ့ၢ်ခိၣ်ကနိးလၢတၢ်ဒုၣ်တၢ်အီၣ်အဃိ, ဒီးယညၣ်ဃဲၤလီၤလၢတၢ်ဘီၣ်တအိၣ်ဘၣ်အဃိန့ၣ်လီၤ. အဃိသတးန့ၣ်ဒီး အခီၣ်လ့ၢ်ခိၣ်ကနိး, ဒီးအီၣ်အံၤအီအံၤတၢ်တနုာ်ဒီးအညၣ်ဖံးညၣ်န့ၣ်ဃဲၤလီၤ, ယညၣ်ဃဲၤလီၤလၢတၢ်ဘီၣ်တအိၣ်ဘၣ်အဃိလီၤ. တၢ်လၢအကမၤမုာ်နသး မၤဘီၣ်မၤညီ မၤဖှံနသးန့ၣ်တအိၣ်ဘၣ်. တၢ်ခဲလၢာ်န့ၣ်မ့ၢ်ဒၣ် တၢ်ကီတၢ်ခဲအဃိသတးန့ၣ်ဒီး အဝဲန့ၣ်န့ၣ် အဖံးအညၣ်ဃဲၤလီၤလီၤ. ဒီးယကဲထီၣ်တၢ်ဒုၣ်ဒွဲၣ်အလီၢ်လၢအဂီၢ်လီၤ. ကွၢ်ယၤတကူၣ်သ့ၣ် ကျၢၤကျးအခိၣ်လီၤ. အခီပညီန့ၣ် ကွၢ်ဝဲဒီးသးမံဝဲလီၤ. အခီပညီန့ၣ် ပှၤတီပှၤလိၤဝဲန့ၣ် ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ အဃံကနိး အညၣ်ဃဲၤလီၤ ဒီးအဝဲန့ၣ် okay, yes, အဝဲန့ၣ် အဝဲသ့ၣ်မၤနၢၤတၢ်လံန့ၣ်လီၤ. အဆၢဖိ 19 မၤစၢၤယၤ ယွၤယကစၢ်ဧၢ, အုၣ်က့ၤခီၣ်က့ၤယၤဒ်နဘျုးနဖှိၣ်အသိးန့ၣ်တက့ၢ်. ဒ်သိးပှၤကသ့ၣ်ညါလၢတၢ်အံၤမ့ၢ်နစု လၢနမၤအီၤလီၤယွၤဧၢ. အဃိသတးန့ၣ် လၢတၢ်ဟ့ၣ်ဆၢက့ၤပဒုၣ်ပဒါအဂီၢ်န့ၣ်န့ၣ် ပှၤလၢအကမၤဆၢက့ၤတၢ်န့ၣ် အိၣ်ဒၣ်ကစၢ်ယွၤလီၤ. ကစၢ်ယွၤန့ၣ်သ့ၣ်ညါတၢ်ခဲလၢာ် အိၣ်ဒီးတၢ်တီတၢ်လိၤဒီးကစၢ်ယွၤကဟ့ၣ်ကၣ်က့ၤအီၤလီၤ. အဆၢဖိ 18 န့ၣ် အဝဲသ့ၣ်ကဆိၣ်အၢဒၣ်ဝဲ, မ့မ့ၢ်နဲဒၣ်အံၤ ဆိၣ်ဂ့ၤတၢ်တက့ၢ်. အဝဲသ့ၣ်ကဂဲၤဆၢထၢၣ် ဒီးမ်အမဲာ်ဆှးတက့ၢ်. မ့မ့ၢ်နခ့နပှၤမ်အသးခုတက့ၢ်. မ်ပှၤထီဒါယၤတဖၣ်န့ၣ် ကသိးတၢ်မဲာ်ဆှး ဒီးလုၢ်ဘၢအသးလၢတၢ်မဲာ်ဆှးလၢယၤတဘ့ၣ် ဒ်လၢယၤတဘ့ၣ်အသိးန့ၣ်တက့ၢ်. အဆၢဖိ 30 န့ၣ် ယကစံးထီၣ်ပတြၢၤယွၤလၢယထးခိၣ်အါအါကလဲာ်, ဒီးပှၤအါဂၤအကျါန့ၣ် ယကစံးထီၣ်ပတြၢၤအီၤလီၤ. အဂ့ၢ်ဒ်အံၤ, ကဆၢထၢၣ်လၢပှၤဖှီၣ်ဖိယာ်ဖိအစုထွဲ ဒ်သိးကအုၣ်က့ၤခီၣ်က့ၤအီၤ လၢပှၤလၢအကစံၣ်ညီၣ်ဃာ်အသးအစုပူၤန့ၣ်လီၤ. အဃိသတးန့ၣ်ဒီး ပတၢ်မုၢ်လၢ် အိၣ်ဒၣ်ကစၢ်ယွၤလီၤ. မုၢ်မဆါတနံၤအံၤ ထံဖိကီၢ်ဖိအါဒံအါဂၤ ဘၣ်ကီဘၣ်ခဲ ဘၣ်ဖှီၣ်ဘၣ်ယာ် ဘၣ်နးဘၣ်ဖှီၣ် ဘၣ်ဃ့ၢ်မှံဟးဖျိး ဒီးအခီပညီန့ၣ် တၢ်ဖံးတအိၣ် တၢ်မၤတအိၣ် ဒီးအခီပညီန့ၣ်န့ၣ် တၢ်အီၣ်တအိၣ် တၢ်အီတအိၣ်နီၤ, တၢ်ဘီၣ်ထီၣ်ညီထီၣ်တအိၣ် အိၣ်ဒၣ်ထဲလၢတၢ်ကီတၢ်ခဲဒီးထံကီၢ်စ့ၢ်ကီးန့ၣ် အပတီၢ်န့ၣ်စှၤလီၤ တၢ်ကူၣ်ဘၣ်ကူၣ်သ့ တၢ်လဲၤတၢ်က့ၤ နဘၣ်လဲၤဖံးလဲၤမၤတၢ်လၢပှၤထံပှၤကီၢ်ပှၤဖီၣ်နၤ တၢ်ဒ်န့ၣ်အသိးသ့ၣ်တဖၣ်အိၣ် နကဲထီၣ်ယဲ အခီပညီန့ၣ်န့ၣ် ပှၤဃ့အီၣ်တၢ်အထံအကီၢ်နီၤ, ပှၤလၢအဘၣ်ဟးကဲကုၢ် တၢ်လၢညါခီန့ၣ် နအိၣ်လၢပှၤထံပှၤကီၢ်ညါပူၤဒီး ပှၤမၢကဲကုၢ်နၤ အခဲအံၤန့ၣ် နဘၣ်လဲၤဆူပှၤထံပှၤကီၢ်ဒီး နဘၣ်ဟးကဲကုၢ်လၢပှၤထံပှၤကီၢ်အပူၤ အဃိသတးန့ၣ်ဒီး ထါတယုၢ်အံၤန့ၣ်န့ၣ် မ့ၢ်ဒၣ်ထါလၢ အခီပညီန့ၣ်န့ၣ် အကိးထီၣ်ကစၢ်ယွၤလၢကစၢ်ယွၤကစံၣ်ညီၣ်တီက့ၤတၢ် လၢပှၤတတီတလိၤသ့ၣ်တဖၣ်အတၢ်မၤအၢမၤနးအဃိန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်အဲၣ်အလီၢ်န့ၣ် ကဲထီၣ်က့ၤ ပဒုၣ်ပဒါလီၤ. လၢတၢ်ဂ့ၤအဂီၢ်န့ၣ် ကဲထီၣ်က့ၤတၢ်အၢလီၤ. လၢတၢ်အံၤအဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤ မၤစၢၤက့ၤပှၤ လၢတၢ်အဲၣ်အလီၢ်န့ၣ် ပကဒိးန့ၢ်ဘၣ်က့ၤတၢ်အဲၣ်, လၢတၢ်ဂ့ၤအလီၢ်န့ၣ် ပကဒိးန့ၢ်ဘၣ်က့ၤတၢ်ဂ့ၤကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤ ပဝဲဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိသ့ၣ်တဖၣ် ပကအိၣ်မူလၢတၢ်တီတၢ်လိၤတၢ်စီတၢ်ဆှံဒီး ပသုတမၤကမၣ်ဘၣ်ပှၤလၢပခိၣ်ပဃၢၤတဂ့ၤဒီး ပဒုၣ်ပဒါအဂီၢ်န့ၣ်န့ၣ် ကစၢ်ယွၤအိၣ်ဒီးအတၢ်စံၣ်ညီၣ်အဆၢကတီၢ်အမုၢ်နံၤမုၢ်သီဒီးအပတီၢ်အံၤန့ၣ်လီၤ. လၢတၢ်န့ၣ်အဃိသတး ဒ်တၢ်ဂ့ၤဒီးတၢ်ဘျုးတၢ်ဖှိၣ်ဒီးတၢ်တီတၢ်လိၤ နစိနကမီၤအိၣ်န့ၣ်အသိးန့ၣ်ဒီး ကစၢ်ယွၤဧၢ, ကွၢ်က့ၤပှၤ ဆှၢက့ၤပှၤလၢတၢ်မ့ၢ်တၢ်တီအကျဲပူၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးကလုာ်အဂုၤအဂၤသ့ၣ်တဖၣ်ဒီး ထံဖိကီၢ်ဖိသ့ၣ်တဖၣ်လၢဘၣ်ကီဘၣ်ခဲခဲလၢာ်ခဲဆ့ ပဃံကနိးလီၤ, ဒီးပညၣ်စ့ၢ်ကီးန့ၣ်ဒီး ဃဲၤလီၤလီၤ, ပခီၣ်လ့ၢ်ခိၣ်စ့ၢ်ကီးကနိးလီၤ. လၢတၢ်အံၤအဃိ ကစၢ်ဧၢ, ကွၢ်က့ၤပှၤ မၤဆူၣ်ထီၣ်က့ၤပှၤ ခွံသးနၤ ပစံးဘျုးက့ၤနၤ ခဲလၢာ်ထဲလၢနဖိခွါယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ ကၠီအဲ